တဲပၠးတဂီၤညါအံၤ တၢ်ဘူၣ်တၢ်ဘါ, တဂီၤညါမၤတၢ်လီၤ. တဂီၤညါအံၤ တၢ်ဆိၣ်ဂ့ၤမး, ဒီးဂုာ်ခံဂ့ၤယဲ, တနံၤညါမ့ၢ်ဒၣ်မုၢ်အိၣ်မုာ်တနံၤ အဃိန့ၣ် တၢ်ဆိၣ်ဂ့ၤဆိၣ်ဝါလီၤ. တနံၤညါယမၤန့ၢ်ယဖိခွါ birthday ဝဲဒၣ် 16 နံၣ် အဃိန့ၣ် တၢ်ကမၤဖဲန့ၣ် ဟဲမၤစၢၤတၢ်တၢ်ဘျုးတၢ်ဖှိၣ်စံးဘၣ်, ကစၢ်ဟီဒုးတဲတဘူၣ်လီၤ, တၢ်မ့ၢ်လၢ 50 60 လၢာ်လံ, သုကွၢ်ယမဲာ် ပအိၣ်ဝဲ 50 ဒီး အိၣ် 60 လံဧါ, မ့ၢ်အိၣ် 60 န့ၣ် တဲမ့ၢ်အိၣ် 60 န့ၣ် နကမုၢ်ကျၢၢ်, ယကွၢ်လီၤဂာ်နအိၣ် 20 ဘျဲၣ်ဘျဲၣ်ယါန့ၣ်, 20 ဘျဲၣ်ဝဲလၢပှၤညီဒိၣ်တၢ်ဆံးဘျဲၣ်ယါလီၤ. နာ်က့ နမ့ၢ်ဖူတၢ်စီၤဒီးကူဒုးအဝဲမၤသးလီၤ 15 နံၣ်, ကနၤဝဲ, ဘၣ်မၤမၤတဘျီ, ဖါတံၢ်အစ့, အဲၣ်ခဲလၢာ်ဖု, ကျီၢ်ပျၢၢ်သးပှ့ၤလီၤတဲာ်သးစံၣ်ထွ့နုာ်လၢတၢ်ဖၢပူ လဲၤမၤလၢဘၣ်စကိးဘူၣ်ဘၣ်သ့ၣ်ညါက့ၤကၠီမ့ၢ်လဲၣ်, နဟ့ၣ်အစှၤလီၤ, နဟ့ၣ်အပှဲၤဘၣ်လီၤ. ညီဘၣ်, ဆၢမိၣ်သးဟ့ၣ်နၤလံာ်ဒၢဖျၢၣ်တဝဲဆၢဘၣ်, ဆၢမိၣ်, ဆၢမိၣ်, ယဘၣ်ဃ့လံာ်ဒၢလံ, နဟ့ၣ်အလံာ်ဒၢဧါ, ဟ့ၣ် ငွဲကၠီၤထီၣ်ယၤန့ၣ် လီၤသးညီတၢ်လဲၣ်, နဘၣ်စ့တၢ်ယဲၢ်လၢ နအီၣ်တၢ်ဝံၤလီၤ နသ့ၣ်ညါဘၣ်ဝဲတၢ်, ဘၣ်လီၤမ့ၢ်ပှ့ၤတဝဲဒၣ်, မၤယါန့ၣ်က့ၤ, သ့ၣ်ကလၢကျါတဝဲ, နမ့ၢ်ဘၣ်န့ၣ် လၢက့ၤမိၢ်တဒၢဘၣ်နီတစဲးဒံး ဖိဒိၣ်ခွါ, လၢက့ၤမိၢ်တဒၢဘၣ်ဒံးဒီး လၢက့ၤမိၢ်ဒၢလံမး, အတဲဝဲဒၣ်အဲၣ်လၢၤဝဲဘၣ်တဝဲ,